ဂီၤလၢအဂ့ၤ ဟါလၢအဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, တဟါညါအံၤ ကဟဲတဲလီၤန့ၢ်သုဘၣ်ဃးဒီး ဖါတံၢ်နိးဃဲတၢ်အိၣ်မူတၢ်လဲၤခီဖျိတစဲးတမှဲနီၤ. ကဲကဲလဲၣ်နီၤ, ဖါတံၢ်နိးဃဲန့ၣ် တဲယၤ ဒိဝါဧၢနီၤ, သးကတဲဘၣ်နၤလၢညါသးကဲထီၣ်ပှၤသုးဖိဒ်လဲၣ်နီၤ, သးဘၣ်လဲၤခီဖျိဒ်လဲၣ် တကဆီတဆီနီၤ တဲဝဲဒၣ်. သးဘၣ်လဲၤခီဖျိနးကတၢၢ်တဘျီန့ၣ်နီၤ တဲဝဲဒၣ်. စးလၢသးနီၢ်ဆံးခဲတုၤသးဒိၣ်ထီၣ်န့ၣ် ဖဲဖဲသးအိၣ်ဝဲဒၣ် 17 နံၣ်ဖဲန့ၣ်နီၤ ပှၤဟဲထၢသုနီၤ, ကီၢ်သူလ့ၤဟဲထၢသု တဲဝဲဒၣ်. ဘျီန့ၣ်န့ၣ်နီၤ တဲဒၣ်လၢသးဟံၣ်ဖိဃီဖိအကျါန့ၣ်နီၤ ပှၤပိာ်ခွါအိၣ်တဂၤလီၤနီၤ. အိၣ်ဝဲဒ့မုၣ်အနီၢ်ကျါန့ၣ်န့ၣ် ထဲန့ၣ်ပိာ်မုၣ်လီၤ ဒီပုၢ်ဝဲၢ်ဃၣ်ဃၢၤန့ၣ်. ဘျီန့ၣ်နီၤ ပကတဲယလဲၤလီၤန့ၣ် အမိၢ်အပၢ်န့ၣ် အၢၣ်လီၤဝဲဒၣ်ပှၤလၢ အဝဲအဖိခွါန့ၣ်နီၤ လဲၤကဲသုးသ့လီၤနီၤ. ဘျီန့ၣ် အမိၢ်အပၢ်ဆဲးလီၤန့ၢ်အမံၤ မုၢ်နံၤမုၢ်သီဘၣ်လီၤန့ၣ်နီၤ အဝဲန့ၣ်လဲၤနီၤ လဲၤလၢတၢ်ဒုးကျါန့ၣ် လဲၤန့ၣ်လဲၤထီၣ်တၢ်မၤလိတလါလါခံလါလါလီၤန့ၣ်နီၤ ပှၤလၢ အဝဲတၢ်ဒုးကဲထီၣ်အဝဲဘၣ်လဲၤ လဲၤဝဲအိၣ် လဲၤခီဖျိတၢ်နၤရၣ်တဲဝဲဒၣ်နီၤ. ဘျီန့ၣ် ပမ့ၢ်တဲလၢဖုၣ်န့ၣ် အဝဲလဲၤဝံၤဘျီန့ၣ်နီၤ သ့ၣ်နီၣ်ဘၣ်မိၢ်ပၢ်ယဲၢ်တဲဝဲကဲန့ၣ် သ့ၣ်နီၣ်မိၢ်ပၢ်လီၤန့ၣ် အဝဲ ဃ့ခွဲးလၢကဟဲက့ၤဟးလၢမိၢ်ပၢ်အိၣ်ယါနီၤ. ဘျီန့ၣ် အသုးခိၣ်န့ၣ်ပျၢ်လီၤနီၤ အသုးခိၣ်ပျၢ်ဟဲက့ၤနီၤ ဟဲက့ၤဝဲဒၣ်လၢကျဲန့ၣ်နီၤ တပာ်သူၣ်ပာ်သးယဲၢ်ဘၣ်နီၤ အဝဲဟဲက့ၤကၤလၢဆ့ကၤသုးတဘ့ၣ် ဆ့ကၤသုးတဘ့ၣ်န့ၣ်နီၤ ကဲထီၣ်န့ၢ်အီၤတၢ်ကီတၢ်ခဲနီၤ. အဃိန့ၣ်နီၤ ဟဲက့ၤလၢကျဲဒီးတိဝဲဒၣ်လၢပယီၤ ဒီးခိၣ်ဘၢဘီနီၤ ဖဲန့ၣ်ခါန့ၣ် ခိၣ်ဘၢဘီခံ မံၤဒိၣ်မး ဖဲသုးက့တၢန့ၣ် ပၢ်နီၤ တဲဝဲဒၣ်ကလဲၣ်နီၤ သးက့ၤလၢကျဲလီၤ သးတိၢ်နီၣ်ဒီးတၢ်ကွၢ်စူၤလိာ်သး အဝဲ ဖျါမူဖျါနီၤလီၤနီၤ တၢ်တယံာ်တဘိယူၢ်ဘၣ် တၢ်သးက့ၤထီၣ်ကစၢၢ်ခိၣ် အဝဲကၢၢ်ခိၣ်ဒီး ပှၤအိၣ်ဖဲ အဝဲတၢ်ကပၤဖဲန့ၣ်ဒီး ပှၤကွၢ်စူၤလိာ်သးဖျါလီၤနီၤ. ပှၤဆၢထၢၣ်ဖဲန့ၣ် ပယီၤဆၢထၢၣ်ဒီးခိၣ်ဘၢဘီဆၢထၢၣ်ဖဲန့ၣ်တဖှဲးနီၤ. ဘျီန့ၣ် ပှၤပညိၣ်တံၢ်အီၤတကျိၤန့ၣ် ပှၤတဲစံၣ်လၢတဂ့ၤ တၢ်ဝဲထံၣ်လၢ အကၤဆ့ကၤသုးဝဲ ဘျီန့ၣ် အဝဲဟဲက့ၤဝံဒီးထၢၣ်တဖျၢၣ်မး ထၢၣ်ကညီတဖျၢၣ် ဘျီန့ၣ် အဝဲပှၤဟဲလၢအိၣ်လီၤပှၤသံကွၢ် နၤန့ၣ်နကဲ ကီၢ်သူလ့ၤဧါ ကီၢ်သူလ့ၤသုးဧါနီၤ. အဝဲတဲ တမ့ၢ်ဘၣ် သးကဲပှၤကၠိဖိလီၤ သးလဲၤထီၣ်ကၠိ တဲဝဲဒၣ် တဲလံဝဲကဲန့ၣ် ဘျီန့ၣ် အဝဲဆိကမိၣ်န့ၣ်မး တချုးတဲန့ၣ် မ့ၢ်တဲလၢကီၢ်သူလ့ၤသုးဒီး ပှၤယါသးလံနီၤ. အဃိန့ၣ် သးတဲလံလၢသးကဲဘၣ် အဝဲ ပှၤကၠိဖိဒ် မ့ၢ်ပူၤဂၤတပူၤဂၤ သးကလံၤလီၤတဲဝဲ ပှၤနီၤ. ဘျီန့ၣ်န့ၣ် ပှၤတနာ်အီၤဘၣ်နီၤ လၢအဝဲအတဲဝဲဒၣ်လၢအကဲ အဝဲပှၤကၠိဖိန့ၣ် ဘျီန့ၣ် ပှၤတဲအီၤ သီၣ်နီၢ်စဲးတဂ့ၤ တဲထီၣ်နီတဖျၢၣ်တဂ့ၤ က့ၤပိာ်သးခံလၢသဝီပူၤ ဘျီပှၤက့ၤကိးလီၤလၢသဝီပူၤနီၤ. ပှၤက့ၤကိးလီၤသဝီပူၤလီၤန့ၣ် ပှၤကိးလီၤဝဲမုၢ်လံၤမုၢ်ပှၢ်ကျါန့ၣ် ဘျီန့ၣ် ပှၤဃုယွ့ထီၣ်တဂၤ ပှၤတဲတၢ်တဂၤသုသ့ၣ်ညါ မ့ၢ်ပသ့ၣ်ညါ အဝဲမုၢ်ဂၤအကျါန့ၣ်စံးဆၢ ဘျီန့ၣ်န့ၣ် တၢ်တဂၤအံၤအကဲမတၤလဲၣ်. ဘျီန့ၣ်ပှၤနၤ အဝဲ ဖါတံၢ်နိးဃဲန့ၣ် ဆိကမိၣ်ဝဲလၢသးပူၤမးနီၤ ပှၤအံၤနီၤ မုၢ်ဂၤကစံးဆၢကလဲၣ်နီၤ စံးဆၢမ့ၢ်စံးဆၢဝဲလၢယကဲကီၢ်သူလ့ၤသုး ယမ့ၢ်ကဲသုးဒီး ယၤဒီး ပှၤဒွံးသးလံနီၤ. ပှၤအံၤနၤ သူၣ်တနီၤသးတနီၤ တဲဒၣ်သးစံၣ်ညါန့ၣ်နီၤ အစဲးကးန့ၣ် စံၣ်ပှဲၤထံၣ်လံန့ၣ် သးဂ့ၢ်တဘၣ်ဘၣ်နီၤ ဆိကမိၣ်ဝဲ ပှၤနၤတဲဒၣ်ဂ့ၤလၢနၤ ပှၤမုၢ်ဂၤနၤ အါထီၣ်ထးခိၣ်န့ၣ် တဲဒၣ် ဖိဒိၣ်ခွါတဂၤအံၤကဲဝဲဒၣ်ပှၤကၠိဖိလီၤနီၤ. ပှၤနၤဖဲန့ၣ်န့ၣ် အတၢ်လိၤလိာ်သးယဲနၤဧၢနီၤ ပှၤတၢ်တၢ်ဘူၣ်ဖးဂ့ၤနၤ ပှၤနၤဖဲန့ၣ် ပှၤတနာ်အီၤဒံးဘၣ်နၤ ပှၤတဲ ပှၤဒိၣ်အံၤအိၣ်ဃူလိာ်သးလီၤ မၤသ့ၣ်ညါအိၣ်ဃူလိာ်သးလီၤ. ပှၤဖဲန့ၣ်န့ၣ် ခိၣ်ဘၢဘီန့ၣ် တၢ်ကဲပှၤကညီယလဲၣ် သုတဲတၢ်တဲမ့ၢ်တီနီၤ သုတဲတီဝဲခးသံသုဒီ အဝဲဒီသဝီလီၤ. ပှၤမၤဒူထီၣ်ကလုၢ်နၤ ပှၤတဲကၠိ ပှၤတဲဝဲကၠိဖိလီၤ လဲၤအိၣ်ကၠိဟဲက့ၤ သုမၤယဲန့ၣ်တဂ့ၤနီၤ. မုၢ်ဂၤကျါန့ၣ် ဃ့ကညးဒီးသဝီသးပှၢ် ဃ့ကညးလဲၤလိၤနီၤ. တၢ်မၤပှၤတနာ်အီၤဘၣ်နၤ ပှၤတလီၤတံၢ်လီၤဆဲးဘၣ်နၤ. ဘျီပှၤတဲ အဝဲ ပိာ်ထီၣ်သးခံ က့ၤလၢ အဝဲန့ၣ်န့ၣ် ပစခါ ပှၤက့ၤကိးလၢပယီၤဒီးခိၣ်ဘီစခါန့ၣ် ပှၤက့ၤကိးလီၤန့ၣ်နီၤ. က့ၤလၢကျဲန့ၣ်နီၤ သးဆိကမိၣ်ဒၣ်လဲၤလိာ်နၤ ဆိကမိၣ်အၢ ယၤဒုးပှၤမၤ ပှၤကဒွံးသးလီၤ တဟါညါအံၤ မ့တမ့ၢ်ခဲမုၢ်ဆ့ၣ်ဒီးပှၤဒွံးလီၤ. ပှၤနၤ ပှၤမၢယီၤတၢ်ဘိတၢ်စၢၤဖိ တဲဒၣ်နၤရၣ် ကဲထီၣ်က့ၤပီၣ်တၢ်မးဖဲန့ၣ်န့ၣ် ပှၤမၢယီၤညါတၢ်ဘိတၢ်စၢၤ ဟးယီၤန့ၣ် ပှၤလီၤပံၢ်လီၤခီ ပှၤတပၢၤ အၢ ထံနိသ့ၣ်ဃုသးသ့ၣ် အၢ ပှၤမၤဒီးဃုသးပျံၤဒံးဝဲဒၣ်. ပှၤပာ်ထီၣ်လၢသးကိာ်ဘိလိၤန့ၣ် ဖဲန့ၣ် ပှၤဃုသးန့ၣ် ပှၤမၤလၢအပျံၤဧါ ဘျီန့ၣ်တဲဒၣ်ပှၤသးက့ၤန့ၣ် ပှၤနီၤ သးက့ၤတုၤလီၤန့ၣ် ပှၤကဒုးအီၣ်သးမ့ၤဧါ ပှၤကိးအီၣ်သးမ့ၤ ပှၤတဲဖိဒိၣ်ခွါဟဲအီၣ်မ့ၤ ကိးဘၣ်ဘီကျါန့ၣ်ကိး အၢ ဆိကမိၣ်တလိၤညါလၢၤဘၣ် အီၣ်မ့ၤသ့ၣ်သံလီၤ တအီၣ်မ့ၤသ့ၣ်သံလီၤ အီၣ်လၢၤဘၣ်. သးတဲဒၣ်သးတလၢအီၣ်မ့ၤလဲၣ် သးဆံးနီၤဖဲန့ၣ်နီၤ အိၣ်ဒ်သိးပှၤ တၢ်မုၢ်လၢ်လၢာ်န့ၣ် ဆိကမိၣ်ဝဲဒီး ခဲမုၢ်ဆ့ၣ်ဒီး ပှၤဒွံးသးလဲၣ် ပှၤမ့ၢ်တဒွံးသးတဟါညါဘၣ် ပှၤဒွံးလဲၣ်ခဲမုၢ်ဆ့ၣ်. ပှၤနၤမုၢ်နၤခီဝဲမံဖုးမံဖုးနၤဧၢနီၤ ဘၣ်ယိၣ်ပှၤကဟဲဒွံးအီၤန့ၣ် ပှၤကဟဲမၤသံအီၤန့ၣ် ပှၤနၤ ဘျီန့ၣ်န့ၣ် ပှၤနီၤ ပှၤပၢထီၣ်ဂီၤခီဂီၤဂီၤလီၤနီၤ ပှၤတဲ ဖိဒိၣ်ခွါ နမ့ၢ်က့ၤန့ၣ်က့ၤသ့လံနီၤ ပှၤပျဲက့ၤန့ၣ် ဒီးအဝဲ နၢ်ဟူဒၣ်ကလီၤဒီး ဝဲတၢ်လီၤကမၢကမၣ်ယဲ အဝဲဒၢးထီၣ်ခီၣ်ဖံး အဝဲဒ်သိးပှၤကွၢ်ထွဲလီၢ်ခံလဲၤလိာ် ဆိကမိၣ်ဝဲဒူၣ်ကပီၤသးခံဂၤသ့ၣ် ပှၤတဲဒၣ်ပှၤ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 တၢ်ဘျီန့ၣ် သးကလၤကဟးခဲခဲခဲလဲၣ်. ပှၤတၢ်န့ၣ်လံအီၣ်ဒၣ် လံအီၣ်ဝဲဖးသ့ဒီး မုၢ်ဂၤကျါနာ်က့ၤ ပှၤနတဲဒၣ်န့ၣ် ခိၣ်နူာ်ဖးအိၣ်ညါယဲနီၤ ပှၤအဝဲဟဲက့ၤတုၤလၢသဝီပူၤန့ၣ် နစံးဘျုးဝဲမုၢ်ဂၤကျါန့ၣ်န ပှၤ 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 ပှၤတဲအီၤ မုၢ်ဂၤကျါန့ၣ်တဲအီၤ ဒီးဝဲပခိၣ်နူာ်အိၣ်ယဲ ပှၤသ့ၣ်ညါဘၣ်ဒီး ပတဲတဘၢၣ်ဘၢၣ်န့ၣ်လံဒီး ပှၤတနာ်အီၤဘၣ်ဒီး ပှၤက့ၤကိးနၤ ပဆိကမိၣ်သးလၢပှၤဒွံးနၤလံဒီးလၢ ပကမၤဘူၣ်မၤဘါနၤလီၤဒီး ဟိ တဲလီၤသးဖှဲးန့ၣ် နံၤတိၢ်နံၤတဲာ်ပိာ်ဒီးတၢ်လီၢ်ခံန့ၣ် ဟဲက့ၤဒ်ဘၣ်ဟဲက့ၤလၢ ဟဲက့ၤကၤဆံကၤသုးဘူၣ်လၢၤဘၣ်တဲဝဲ ပှၤဝဲတဲဝဲလီၤနံၤယဲ ကဲန့ၣ်နီၤ ဖါတံၢ်နိးဃဲတၢ်အိၣ်မူဖဲန့ၣ်တကဲးနိးမှဲနီၤ ပှၤတၢ်လဲၤခီဖျိန့ၣ် မ့ၢ်ဆိကမိၣ်လီၤသးတကဲးက့ၤနီၤ ဖါတံၢ်နိးဃဲန့ၣ် တမ့ၢ်နီတမံၤဘၣ် အဝဲအဲၣ်ဒိးကဲသုးန့ၣ် သးအိၣ်အဲၣ်ဒိးကဲသုးန့ၣ် အဝဲအတၢ်သးသဟီၣ်န့ၣ် ဟဲဒ်လဲၣ်န့ၣ်နီၤ ယကတဲပျးသုန့ၣ်သုနီၤ ဖဲအဝဲအိၣ် 15 နံၣ်ခါန့ၣ်နီၤ တဲဝဲဒၣ် အဖါတံၢ်န့ၣ်နီၤ အဖါတံၢ်န့ၣ်နီၤ ဖဲအိၣ် 15 နံၣ်ခါန့ၣ် အဖါတံၢ်ယ့လီၤနီၤ အဖါတံၢ်တၢ်အမိၢ်အကၠီမး တၢ်န့ၣ်အဖါတံၢ်ဒီး တဲဝဲဒၣ်လၢ သးဖါတံၢ်န့ၣ် အိၣ်သဝီပူၤန့ၣ် ဖါတံၢ်န့ၣ် တကဲထီၣ်နီတမံၤဘၣ် ကဲပှၤယိယိဖိ မၤအီၣ်လၢဂီၤအီၣ်လၢဟါ မၤအီၣ်ခုမၤအီၣ်သံၣ်လီၤနီၤ. ဘျီန့ၣ်န့ၣ် ပယီၤတခိၣ်ဘီၣ်ဘီဟဲလီၤန့ၣ် တၢ်စးအတံၤလၢ နကဲမတၤတဂၤလဲၣ်နီၤ. တဲဒၣ်သးကဲပှၤသဝီဖိဖဲလီၤနီၤ, သးအိၣ်ဒီးသးဒံၣ်သးဖိ, သးကဲပှၤသဝီဖိယိယိဖိတဂၤလီၤ, မၤအီၣ်ဃုာ်မၤအီၣ်သံလီၤ တဲဝဲဒၣ်. ဘျီန့ၣ်ပှၤတဲအီၤ နအိၣ်ဖဲဖဲအံၤ ပသ့ၣ်ညါထွဲမး, ကီၢ်သူလ့ၤသုးအိၣ်ဒီဒူၣ်ညါဖဲဖဲအံၤ. ဘျီပှၤတဲအီၤ နနဲၣ်ပၠးန့ၢ်သးကီၢ်သူလ့ၤ, ပှၤတဲအီၤ နဲၣ်ပၠးကီၢ်သူလ့ၤတၢ်လီၢ်အိၣ်ဖျဲၣ်ဖျဲၣ် နဲၣ်ပၠး. ဘျီန့ၣ် အဝဲတဲသးတသ့ၣ်ညါဘၣ်. အဝဲဖါတံၢ်တဲန့ၣ် သးတသ့ၣ်ညါဘၣ်, မ့ၢ်ပှၤမတၤတဂၤမတၤတဂၤ သးတသ့ၣ်ညါဘၣ်မး, သးတဲနၤသ့ဘၣ်မး, သးတသ့ၣ်ညါထွဲတၢ်ဂ့ၢ်နီတမံၤဘၣ်. ဘျီန့ၣ် ပှၤတနာ်အီၤဘၣ်မး ဖါတံၢ်န့ၣ်. ဘျီန့ၣ် ပှၤမၤယလဲၣ်နီၤ, အဖါတံၢ်န့ၣ် ခိၣ်ဘီၣ်ဘီဒီးပယီၤက့ၤကိးနီၤ. ဘျီန့ၣ် ပှၤမၤသံအီၤယဲယဲစဲးစဲးလဲၣ်. ပယီၤကိးဂ့ၤအဘ့ၣ်န့ၣ်, ပယီၤကိးဂ့ၤညါအဘ့ၣ်န့ၣ် ဒီတဂၤနီၤ. ပယီၤကိးဂ့ၤအဘ့ၣ်လီၤန့ၣ်နီၤ ပယီၤမၤယလဲၣ်နီၤ, ပယီၤဖူလီၤဒီးအံသၣ်ဒီးမှံၤသၣ်န့ၣ် ဒီတဂၤနီၤ. အစၢၤတဂၤ စုဒ့ခီၣ်ဒ့လၢလီၢ်ခံ, ပှၤတဲန့ၣ်လံအဆၣ်, ပှၤတဲအီၤဒီဒူၣ်ဝဲ, တၢ်ပှၤလဲၤ ပှၤဖီၣ်ဖဲန့ၣ် ပှၤသဝီဖိဘျၢၣ်ညါဒီး ပှၤထံၣ်ချုး ပှၤနၢ်ဟူချုး ပှၤကွၢ်ယဲန့ၣ်ဒီး ပှၤမၤစၢၤတဘၣ်, ပှၤမၤစၢၤတဘူၣ်ဟံၣ်ဘၣ်, မ့ၢ်ပှၤအိၣ်ဝဲပှၤအိၣ်ဒီးပှၤကျိဝါဝါဒီး ပှၤကွၢ်ယဲန့ၣ်, ပှၤနၤလီၤဒုန့ၣ် အဝဲဖါတံၢ်နိၣ်ဃဲ အဝဲ တံၤအမါန့ၣ် လဲၤကွၢ်က့ၤနီၤ လဲၤထံၣ်ဝဲ အဝၤတဂၤ ပှၤမၤသံအီၤယဲစဲးစဲးနၤ, တၢ်န့ၣ်န့ၣ် တမ့ၢ်ပှၤ ပၢ်န့ၣ်ဘၣ် ပှၤ ကုအဘ့ၣ်လီၤ ပှၤဖှူဒီးမုာ်သၣ် ပှၤဖှူဒီးအံသၣ်ယဲန့ၣ်န့ၣ် လီၤပှၤပာ်သံယၤတကိးကျဲယဲန့ၣ်မး နးရၣ်တၢ်န့ၣ် အဃိန့ၣ် အဝဲသးဟ့ပယီၤမး ဖါတံၢ်နီၢ်ဃဲၤန့ၣ် စးထီၣ်သးဟ့ပယီၤဖဲ ပှၤမၤသံအဖါတံၢ်ယဲန့ၣ်မး အဃိန့ၣ်န့ၣ် အဝဲတၢ်သးဟ့တၢ်သးဆါန့ၣ်အိၣ်ထီၣ်ဖဲန့ၣ်မးနီၤ. ပတၢ်တဲ ယအိၣ်ဒီဒူၣ်ညါ ပမ့ၢ်တဲန့ၣ် ပတဲတလၢာ်လၢၤဘၣ်. ကဲစ့ၢ်သးဘၣ်ကညီ ပပှၤကလုာ်အတၢ်လဲၤခီဖျိတၢ်ကီတၢ်ခဲ တၢ်ဆူမဲာ်ကဲမဲာ်ကျါန့ၣ် ပမ့ၢ်ဘၣ်ကွၢ်န့ၣ် တဂၤလၢနး တဂၤလၢနးလီၤနီၤ. အဃိန့ၣ် ပအဲၣ်ဒိးတဲဖျါထီၣ်က့ၤ ပအဲၣ်ဒိးတဲပျးက့ၤ ပသမူသကိး ပဒ့မုၣ်ဒ့ဖိသ့ၣ်တဖၣ်ဒ်သိးကသ့ၣ်ညါထွဲတၢ်ဂ့ၢ် ကသ့ၣ်ညါဝဲလၢ ပ ဒ်ပမုၢ်ဂၤပဖံဖုလၢညါဘၣ်လဲၤခီဖျိနးထဲလဲၣ်နီၤ လၢတၢ်ဒုးတၢ်ယၤအဃိန့ၣ် အဃိန့ၣ်န့ၣ်နီၤ ခါဆူညါ ယကတဲအါန့ၢ်သုဒီဒူၣ်န့ၣ်နီၤ ဘၣ်ဃးဒီး ပမုၢ်ဂၤဖါတံၢ်သ့ၣ်တဖၣ်တၢ်လဲၤခီဖျိနီၤ. အဃိန့ၣ် နၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ တဟါညါဒုး ကတဲန့ၢ်သုန့ၣ်ပှဲၤလီၤနီၤ မ်သးမံလံ. တၢ်ဘျုးတၢ်ဖှိၣ်ကိးဂၤဒဲး နၤလၢအဂ့ၤ.